ပျၢ်, ခံပျၢ်, ခံပျၢ်, လၢနတဲအခးလီၤဝဲတိၢ်ခိၣ်တဘျီ, ခံဘျီဘျီန့ၣ် က့ၤခးဝဲသီၣ်န့ၣ်, တၢ်ကအိၣ်ဖဲန့ၣ်န့ၣ် တၢ်ပကနၣ်သီၣ်လိၤလၢ ပှၤကျးခိၣ်ခါလာ်န့ၣ်, ပှၤကျးခိၣ်ခါလာ်န့ၣ် ဒ်တၢ်ယတဲနၤ, တၢ်ဝါဖျီလၢထံၣ်လၢဘၣ်ဘၣ်ဒိၣ်ကျါန့ၣ်, ဆှၢဝဲလၢန့ၣ်န့ၣ်မ့ၢ် အခးဝဲကရံၣ်ကရံၣ် တၢ်ဝါဘျီ, တၢ်ဝါဘျီန့ၣ် အခးဝဲဖးဆါက့ၤ, ခးဝဲ, ဘိန့ၣ် အခးအီၤလံၤကၢန့ၣ်, ဘဲခံဘဲန့ၣ်, ဒီးတနံၤလူန့ၣ် နခးဝဲက့ၤ တနံၤလူဒၣ် အခါလၢ်ဒၣ် အံၤကဲထံဒံး, ပှၤညီလၢအိၣ်ဝဲဒီဒူၣ်, ကလဲၤဟးထီၣ်ဖဲလဲၣ်တံၢ်, ပလဲၤအိၣ်ဖဲလဲၣ်, န့ၣ်အဖိလံၤဟးထီၣ်ဆိ ပလဲၤအိၣ်ယၤဖဲလဲၣ်, လၢမဟါန့ၣ် ဝဲဖဲလၢမဟါ, လၢမဟါ လၢအစံးခရံာ်စီဆှံရံယၤလၢ ယဖိနိၣ်လၢအဝဲကျိဘီခိၣ်ကျါန့ၣ်မး, မ့ၢ်ဃုာ်ကီသး, ကီၢ်လဲၤလိာ်ကျါယအိၣ်သ့ကၢ်နီၤဒ်, ကီၢ်လဲၤလိာ်လိာ်ဘၣ်, ကီၢ်လဲၤလိာ်ဟါန့ၣ် အဝဲက့ၤတကွံသ့ၣ်အတဘူးဒီး တၢ်ဝါပျီလၢ လၢအဝဲဘီၣ်သ့ၣ်ဟါန့ၣ် အဘူးလၢတၢ်ဝါပျီ, အဘူးကတၢၢ်တၢ်ဝါပျီလၢ ကညၣ်ဖိဘၢအိၣ်ဝံၤလၢန့ၣ်, ကညၣ်ဖိဘၢအိၣ်လၢဒဲ ဘၣ်ဆၣ်နာ်က့ဆိကမိၣ် မ့မ့ၢ်လၢ တၢ်ပနီၣ်လၢကခးဝဲထါက့ၤဟီဒ် ဘၣ်သ့ၣ်ကဖးလီၤလၢအကျါန့ၣ် တမံၤဟီဒ် ဘၣ်ယိၣ်လၢခံတဟါအံၤဃီန့ၣ် ကဆ့ၣ်ဝဲဒၣ်လၢ ပှၤခိၣ်သးလၢထံစိၤမတၤလဲၣ် ခးကျိၣ်ဘၣ်က့ၤဝဲဧါန့ၣ် ကျိၣ်စိယွၤကိးအီၤကဆၢက့ၤဝဲ အမ့ၢ်